တၢ်ဘျုးဒိၣ်မးန့ၣ်လီၤ. ပီၢ်ယွၤအမံၤကဘၣ်တၢ်စံးထီၣ်ပတြၢၤဒီးမၤလၤကပီၤအီၤအစိၤစိၤအဃၣ်တက့ၢ်. စံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မးလီၤ. နာ်က့န့ၣ်ဒီး လၢမတၤတဲဒၣ်ဒ်လဲၣ်, တနံၤအံၤန့ၣ်န့ၣ်ဒီး ကဘၣ်နၤလီၤ. ဒီးအဝဲသံကွၢ်ယၤ နခီၣ်အခြေအနေမၤသးဒ်လဲၣ်. ဒီးအဝဲတဲနခီၣ်အခြေအနေမ့ၢ်တဂ့ၤဒီး ကွၢ်မၤလီၤခါဖုၣ်ဖုၣ်ဖိလီၤ. ယတဲအီၤဒီးယတၢ်စံၣ်တဲၤတဲလီၤ တၢ်ဟ့ၣ်ဂံၢ်ဘါမ့ၢ်တကတၢၢ်ဒီး နဟဲပာ်န့ၢ်ယၤခံဆ့ၣ်နီၤဖိတဘ့ၣ်ဒီး ယကမၤကတၢၢ်အီၤနီၤ. ဘၣ်မနုၤလဲၣ်န့ၣ်န့ၣ်ဒီးလၢ ယက့ၤမၤတၢ်လၢယတၢ်အိၣ်ဖှိၣ်အပူၤ ဖဲန့ၣ်အခါန့ၣ် ယဖိအလါစၢ် ဘျီဒီး ယဘၣ်လၢယဘၣ်စံၣ်တဲၤတဲလီၤတၢ်ဒီး မုၢ်ထူၣ်ခါ ဒီးယဖိမုၣ်အပၢ်န့ၣ်ဟဲစိာ်ဒီးအဖိဖိတဂၤန့ၣ်လၢဃီတီခိၣ် လီၤဒီးယလံၤအီၤန့ၣ်န့ၣ် ယတၢ်န့ၣ်တကတၢၢ်ဒံးဘၣ်. ဘျီယတဲခိးခိးခိးဒံးမီကိးနီၤ မ့ၢ်ဝံၤမးလီၤနီၤ. ဒီးယကတိၤတၢ်ဝံၤမးဒီး ယက့ၤဒုးအီၣ်ဂ့ၤယဖိအနုၢ်. အဃိန့ၣ် တဂီၤညါအံၤနာ်သက့ဒီး တၢ်စံၣ်တဲၤတဲလီၤတၢ်ဟ့ၣ်ဂံၢ်ဘါ အန့ၣ်န့ၣ် မ့ၢ်တထီမ့ၢ်တဖုၣ်ဘၣ်ဆၣ်သနာ်က့ဒီး ယနာ်လၢကစၢ်ယွၤဟ့ၣ်ယၤတၢ်ဂံၢ်တၢ်ဘါလီၤ. ဘၣ်မနုၤန့ၣ်န့ၣ်ဒီး မုၢ်ဂီၤကယဂဲၤဆၢထၢၣ်လၢဂီၤခီဒီး ယမၤဟူးအီၤယစုယခီၣ်ဖိ, ယမၤအီၤ exercise ဖိတစဲး, ဝံၤဒီးယလုၢ်ထံလုၢ်နိဒီး ယဖိမုၣ်အီၤန့ၣ်န့ၣ် ဒိၣ်ထီၣ်မ့ၤအခါဒီး ပကတိၤသကိးတၢ်ဒီးဖိမုၣ်ခံဂၤ ဘျီ ဒ်မ့ၢ်ဒ်န့ၣ် အဆဲးကဟဲလီၤ, ဟဲလီၤတဘျီဃီဒီး ယတဲဖိမုၣ်မၤမံချ့, ဒီးတဂီၤညါပတၢ်စဲၤခံလံဧါသ့ ယတဲမုၢ်ဝါအံၤဒီးယ့, ဒီးယဲၢ်နၣ်ရံၣ်တခါဒီးမုၢ်ဝါချ့ချ့ပသ့ၣ်, ဘျီဒီးယတဲအီၤ အန့ၣ်န့ၣ် နီၢ်နီၢ်တခါန့ၣ် နဆဲးကဲမံချ့ချ့ ဟဲတုၤဒီးပျံၤကွံာ်အီၤအမံးနံးဖိ, ဒ်လဲၣ်ဂ့ၤဒ်လဲၣ်န့ၣ်န့ၣ်ဒီး ကစၢ်ယွၤဟ့ၣ်ပှၤမုၢ်နံၤအသီတနံၤ တၢ်ဆၢကတီၢ်အသီ တၢ်လုၢ်ဒိၣ် လၢအလုၢ်ဒိၣ်ပှ့ၤဒိၣ်ဒ်သိးအံၤန့ၣ်ဒီး ပအိၣ်ဘၣ်လၢယွၤအဂၢၤပူၤအဃိန့ၣ်န့ၣ်ဒီး ပစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. ဒီးတဂီၤညါအံၤ တၢ်ဂ့ၢ်လၢယဃုထၢထီၣ်အီၤန့ၣ်န့ၣ်ဒီး မ့ၢ်ဝဲဒၣ် လၢယွၤအလၤကပီၤအဂီၢ်, လၢယွၤအလၤကပီၤအဂီၢ်နီၤ. ပထံၣ်ဘၣ်စီၤမိၤၡ့ဆှၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ်ဒီး ဖဲလၢအတုၤဝဲဒၣ်လၢကစၢၢ်တဖျၢၣ်အမံၤလၢအမ့ၢ်ဒၣ်ကစၢၢ်ဃိရ့း အခီၣ်ထံးန့ၣ် အဝဲဟံးန့ၢ်ဝဲဒၣ်ဒဲတဖျၢၣ်ဒီး လဲၤသူၣ်လီၤဝဲ စီၤစုၤဝဲဒီးပှၤသူၣ်ဒဲအလီၢ်ဒီးကတိၤတၢ်ဒီးကစၢ်ယွၤဖဲဒဲဝဲန့ၣ်အပူၤ, ဒီးကတိၤဝဲဒၣ်လၢမဲာ်သကိးမဲာ်နီၤ. ပာ်ဖျါဝဲဒၣ်ဖဲ 2 မိၤၡ့အဆၢဒိၣ် 33 အဆၢဖိ 11 ဖဲန့ၣ်လီၤ. ဒ်ပှၤကညီကတိၤတၢ်ဒီးအတံၤသကိးအသိးန့ၣ်လီၤ. ဖဲကစၢ်ယွၤတလီၣ်ဖျါထီၣ်ဒံးအလၤကပီၤအဆၢကတီၢ်န့ၣ်လီၤ. လၢတၢ်န့ၣ်အဃိန့ၣ်န့ၣ်ဒီး စီၤမိၤၡ့ အဝဲဃ့ဝဲဒၣ်လၢကထံၣ်ဘၣ်ကစၢ်ယွၤအမဲာ်နီၤ. 2 မိၤၡ့အဆၢဒိၣ် 33 အဆၢဖိ 18 န့ၣ်တဲဒၣ်ဒ်အံၤ, ဒီးစံးဝဲဒၣ်, ဒုးထံၣ်ဘၣ်လၢ်ယၤလၢနလၤကပီၤတက့ၢ်နီၤ. အဆၢဖိ 20 အီၤန့ၣ် ပာ်ဖျါဝဲဒၣ်လၢ ကစၢ်ယွၤစံးဘၣ်စီၤမိၤၡ့, နထံၣ်ဘၣ်ယမဲာ်တကဲဘၣ်. အဂ့ၢ်ဒ်အံၤ, ပှၤကညီလၢအထံၣ်ဘၣ်ယမဲာ်န့ၣ် တမူဘၣ်ဘၣ်နီၤ. ဘၣ်ဆၣ်သနာ်က့ဒီး ကစၢ်ယွၤတဲကဒီးအီၤ ဖဲလၢအဆၢဖိ 22, 23 န့ၣ်ဒီး, ဒီးတၢ်မၤအသးလၢယလၤကပီၤကလဲၤပူၤကွံာ်အဖၢမုၢ်ဒီး, ယကပာ်နၤလၢလၢၢ်အိပူၤဒီး ယကကျၢၢ်ဘၢနၤလၢယစုတုၤယလဲၤပူၤကွံာ်လီၤ. ဒီးယကဟံးထီၣ်ယစုဒီး နကထံၣ်ဘၣ်ယချၢဃံလီၤ. မ့မ့ၢ်ယမဲာ်တဘၣ်အိၣ်ဖျါဘၣ်နီၤ. စီၤမိၤၡ့ အဲၣ်ဒိးထံၣ်ဘၣ်ယွၤအမဲာ်, ဘၣ်ဆၣ်သနာ်က့ဒီးထံၣ်ဘၣ်ဝဲလၢအချၢဃံန့ၣ်လီၤ. ပဝဲနၤယၤ ဒ်ပမ့ၢ်တ့ၢ်လံကစၢ်ယွၤဖိမုၣ်ဖိခွါသ့ၣ်တဖၣ်အသိး, ဒ်ပမ့ၢ်တ့ၢ်လံပှၤကူပှၤကညီသ့ၣ်တဖၣ်အသိး, ပမ့ၢ်ကွၢ်ကဒါက့ၤ ပမဲာ်ချံန့ၣ်အတၢ်ကွၢ်န့ၣ်န့ၣ်ဒီး ပကွၢ်တၢ်န့ၣ်တဖျါယံာ်ယံာ်ကဲၣ်ဆိးဘၣ်. ဒီးပဒ်န့ၣ်အသိးန့ၣ်န့ၣ်ဒီး ပနးနၢစ့ၢ်ကီးန့ၣ် တနၢဂ့ၤဂ့ၤဘၣ်. ဒီးပမ့ၢ်က့ၤကွၢ်ကဒါက့ၤကဒီးလၢဆၣ်ဖိကီၢ်ဖိသ့ၣ်တဖၣ်ဂီၢ်လဲၣ်နီၤ. ဆၣ်ဖိကီၢ်ဖိသ့ၣ်တဖၣ်န့ၣ် ဒ်အဝဲသ့ၣ်တဖၣ်အကလုာ်အသိးန့ၣ်န့ၣ်ဒီး ကွၢ်ဝဲဒၣ်မုၢ်န့ၢ်န့ၢ်, ဒီးထံၣ်တၢ်န့ၣ်န့ၣ် ထံၣ်တၢ်ဖးယံၤ, ဒ်န့ၣ်အသိးန့ၣ်န့ၣ်ဒီး ဆၣ်ဖိကီၢ်ဖိဒ်အမ့ၢ်ဝဲဒၣ် ထွံၣ်မ့ၢ်ဂ့ၤ, ဒီးဒ်န့ၣ်အသိးသးမံညီမ့ၢ်ဂ့ၤ, ပထံၣ်ဘၣ်လၢမုၢ်နၤခီအဆၢကတီၢ်စ့ၢ်ကီးန့ၣ်န့ၣ်ဒီး အဝဲသ့ၣ်တဖၣ်န့ၣ်န့ၣ်ထံၣ်တၢ်ယံၤ, ဒီးအနးနၢစ့ၢ်ကီးန့ၣ်န့ၣ်ဂ့ၤဝဲဒၣ်လီၤ. ယတဲဒ်အံၤဒီးယသ့ၣ်နီၣ်တဘျီ, ယပှၤသးစၢ်လၢယအိၣ်လၢတၢ်မၢလီၤအခါ, အဝဲအဲၣ်ဒိးလဲၤဟးအိၣ်လၢဝ့ၢ်တကူၣ်, ဒီးဖဲန့ၣ်န့ၣ်ဒီးယဘါထုကဖၣ်လၢအဂီၢ်ဒီးယလဲၤဆှၢအီၤဝံၤန့ၣ် ယဟဲက့ၤ, ယဟဲက့ၤဘျီဒီးမုၢ်ဂၤတဂၤန့ၣ် ပာ်ဒံးပာ်ကမၣ်ယၤ, တဲဝဲဒၣ် ယကလဲၤတၢၢ်နၤလၢယဲၢ်, ယကလဲၤတၢၢ်နၤလၢယဲၢ်, ဘၣ်မနုၤလူၤကိၣ်ကူဒီး ယဲယၤန့ၣ် ယလဲၤဆှၢအီၤဖိသၣ်တဂၤန့ၣ်န့ၣ်ဒီး ဒ်သိးယဆှၢအီၤ ကဘၣ်ဘျီၣ်ဘၣ်ဒါ အိၣ်ဘၣ်အလီၢ်မုၢ်မုၢ်အီၤန့ၣ် ယဘၣ်ဘါပထုကဖၣ်ပသ့လီၤ. ဒီးယလဲၤထံၣ်လိာ်သးဒီးသရၣ်မုၣ်စ့ထူ, ဒီးအဝဲကျဲၤန့ၢ်ယၤတခါဘၣ်တခါ တၢ်ခဲလၢာ်ဘၣ်လီၢ်ဘၣ်စး, ဟဲက့ၤတုၤအီၤန့ၣ် ပှၤကညီစိၤဆှၢနၤလၢလူၤကိၣ်ကူ, ဒီးဘျီဒီး ယဘါထုကဖၣ်လီၤ. ဖဲန့ၣ်ဘျီဒီး ယတဲကစၢ်ယွၤ, ယမၤတဘၣ်လၢၤဘၣ်နီၤ. အဃိန့ၣ်န့ၣ်ဒီး ဒ်လဲၣ်ဂ့ၤဒ်လဲၣ်န့ၣ်ဒီး ဒ်သိးအဝဲကဟဲက့ၤဝဲဒၣ်လၢအဆိအချ့အဂီၢ်န့ၣ် ကတဲာ်ကတီၤက့ၤ တၢ်ဆၢကတီၢ်လၢအဂီၢ် မုၢ်နံၤမုၢ်သီလၢအဂီၢ်နီၤ. ဒီးနကလ့ၢ်လိၤလၢဝံၣ်တကူၣ်ဒီးလၢ အန့ၣ်န့ၣ် တၢ်မၢလီၤန့ၣ်န့ၣ် တမ့ၢ်တၢ်ညီဘၣ်. ကစၢ်ယွၤဒိကနၣ်အံၤတၢ်ထုကဖၣ်နီၤ, တသီခံသီန့ၣ်န့ၣ် အဝဲတဲဒၣ်ဒ်အံၤ, သးကဘၣ်ဟဲက့ၤမၤဝဲဒၣ်မးပိာ်တံၢ်လီၤ. ယသးန့ၣ်ခုပသ့လီၤ. ဖဲန့ၣ်ဘျီဒီး အဝဲတဲဒၣ်ဒ်အံၤ, ယဘၣ်လဲၤကိးက့ၤန့ၢ်သးလီၤနီၤ. ဖဲန့ၣ်ဒီးယမုၢ်ဂၤအိၣ်လၢယကပၤတဂၤတဲဒၣ်ဒီး တဘၣ်တဲလၢပှၤကညီအန့ၣ်န့ၣ် တထံၣ်ကျဲတဂ့ၤဒီး ထီကလဲာ်မးန့ၣ်ထံၣ်ဒံးကျဲဒံးဒီး ခီမ့ၢ်န့ၣ်မ့ၢ်ဒၣ်ဆၣ်ဖိကီၢ်ဖိလီၤ. နာ်သက့န့ၣ်န့ၣ် ထီကလဲာ်မးန့ၣ်ထံၣ်ဒံးကျဲဒံးအဃိန့ၣ်ဒီး ပသ့ၣ်ညါလၢတၢ်ထုကဖၣ်အစိကမီၤအဃိန့ၣ်ဒီး ကစၢ်ယွၤဆှၢလီၤက့ၤအီၤ ဒီးယတဲဘၣ်အီၤ, နဖိဒိၣ်မုၣ်န့ၣ်ဟဲက့ၤတုၤလံနီၤ. ဒီးတၢ်ခဲလၢာ်ခဲဆ့န့ၣ်ဘၣ်လီၢ်ဘၣ်စးဝဲလီၤ. အဃိန့ၣ်န့ၣ်ဒီး ပတၢ်လဲၤခီဖျိ ပကထံၣ်ဘၣ်ကစၢ်ယွၤအမဲာ်အလၤကပီၤကပြုၢ်ကပြီၤ ယွၤအချၢဃံဒၣ်လဲာ်န့ၣ် ပကွၢ်ဘၣ်ကဘူၣ်ဧါနီၤ. ပဖိသၣ်ခါနာ်သက့န့ၣ် ပမၤလိဘၣ် Sunday school ဒီး ပမ့ၢ်က့ၤတုၤလၢဟံၣ်န့ၣ် ပသံကွၢ်ပမိၢ်, မိၢ်, ကစၢ်ယွၤန့ၣ်န့ၣ် မၤအီၤအသးဒ်လဲၣ်, တၢ်မိၣ်ထံၣ်ပူပသံပသး, ဒီးန့ၣ်ပမိၢ်အီၤတဲဒၣ်, ကစၢ်ယွၤန့ၣ်ဒီး နကွၢ်အီၤတဘူၣ်ဘၣ်ဒီး မုၢ်န့ၣ်န့ၣ်ကပီၤ, မုၢ်န့ၣ်န့ၣ်အတၢ်ကပီၤန့ၣ်ကပြုၢ်ကပြီၤ, ပကွၢ်မးတဘူၣ်ဘၣ်အဃိန့ၣ် ကစၢ်ယွၤန့ၣ် ပထံၣ်အီၤတသ့ဘၣ်, ပကွၢ်အီၤတဘူၣ်ဘၣ်နီၤ. အဃိန့ၣ်န့ၣ်ဒီး ဒ်ကစၢ်ယွၤအကလုၢ်ကထါစံးဝဲဒၣ်အသိးလီၤ. ကသ့ဒၣ်ဖဲလၢပသံဝံၤအလီၢ်ခံလီၤ. ဘၣ်ဆၣ်ဒီးလံာ်စီဆှံတခီစံးဝဲကဒီး စံးကဒီးဝဲဒၣ်လၢ ယွၤအလၤကပီၤန့ၣ် ပထံၣ်န့ၢ်အီၤသ့လၢပှၤဂၤအလိၤဒီး ပှၤဂၤစ့ၢ်ကီးထံၣ်န့ၢ်ဝဲလၢပလိၤသ့လီၤ. လၢတၢ်န့ၣ်အဃိန့ၣ်န့ၣ်ဒီး ပထံၣ်ဘၣ်ကစၢ်ယွၤအလၤကပီၤ မ့ၢ်တသ့ဘၣ်ဒီးပလီၣ်ဖျါထီၣ်ယွၤအလၤကပီၤသ့ဝဲလီၤ. ထါစံးထီၣ်ပတြၢၤ 19 အဆၢဖိ 1, မူခိၣ်လီၣ်ဖျါထီၣ်ယွၤအလၤကပီၤ ဒီးတၢ်လၢအမၤဝဲလၢအစုတဖၣ်န့ၣ် မူကပိာ်လိၤဒုးနဲၣ်ဝဲလီၤ. ပကဟံးန့ၢ်သကိးသးအတၢ်ဂံၢ်တၢ်ဘါလၢမုၢ်ဂီၤနၣ်ရံၣ်အံၤ, တၢ်ဂ့ၢ်တၢတဘီလၢအမ့ၢ်ဝဲဒၣ် မၤတၢ်ခဲလၢာ်လၢယွၤအလၤကပီၤအဂီၢ်, မၤတၢ်ခဲလၢာ်လၢယွၤအလၤကပီၤအဂီၢ်. 1 ကရံၣ်သူး အဆၢဒိၣ် 10 အဆၢဖိ 31 န့ၣ်တဲဒၣ်ဒ်အံၤ, မၤသးဒ်န့ၣ်ဒီး သုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤအလၤကပီၤအဂီၢ်တက့ၢ်. ပကစၢ်ခရံာ်အသးဘိအနီၢ်ကစၢ်ဒၣ်ဝဲ တချုးလၢအဝဲ အီၣ်တၢ်အီတၢ်န့ၣ်ညီနုၢ်န့ၣ်န့ၣ်ဒီး အဝဲမ့ၢ်ပှၤတဂၤလၢစံးထီၣ်ပတြၢၤတၢ်အဘျုးအဖှိၣ်လီၤ. တၢ်လၢခရံာ်မၤညီနုၢ် မၤညီနုၢ်အံၤန့ၣ်န့ၣ်ဒီး အပျဲၢ်တဖၣ်န့ၣ်သ့ၣ်ညါဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်စ့ၢ်ကီးန့ၣ်လီၤ. ပှၤသးစၢ်အိၣ်ဝဲဒၣ်တဂၤလီၤ. ဒ်သိးမိၢ်မုၣ်ကမဲတဂၤအံၤ ကအီၣ်ဘၣ်အီဘၣ်အဂီၢ်န့ၣ်န့ၣ်ဒီး အဝဲဟးထီၣ်ဒီးဃုဖံးဃုမၤစ့ၢ်ကီးန့ၣ်လီၤ. လဲၤဃုဖံးဃုမၤလၢတၢ်လီၢ်တတီၤ ဘၣ်လၢသုးခိၣ်တဂၤအဟံၣ်, ဒီးသုးခိၣ်တဂၤန့ၣ် အဲၣ်ဘၣ်အီၤ ကဟုကယာ်အီၤဒ်အဖိအသိးလီၤ. အဲၣ်ဘၣ်အီၤ တုၤဒၣ်လဲာ်လၢအတၢ်နာ်န့ၢ်အီၤဒီး အတၢ်အါဃာ်အီၤလၢကျိၣ်စ့တၢ်ထူးတၢ်တီၤသ့ၣ်တဖၣ်လီၤ. ဘၣ်တနံၤန့ၣ် အဝဲစိာ်ထီၣ်ဝဲဒၣ် တၢ်ထူးတၢ်တီၤကျိၣ်စ့သ့ၣ်တဖၣ်ဒီးဟဲက့ၤလၢဟံၣ်နီၤ. ဟဲက့ၤလၢဟံၣ်တဘျီဃီန့ၣ် ဟဲက့ၤပှ့ၤဒုးအီၣ်မိၢ်တဂၤအံၤ အဟုသူၣ်ဟုသးတၢ်အီၣ်တၢ်အီလၢအလိၤသ့ၣ်တဖၣ်နီၤ. ဒီးတၢ်ထူးတၢ်တီၤသ့ၣ်တဖၣ်စ့ၢ်ကီးန့ၣ်ဒီး အါဃာ်ဝဲဒၣ်လၢမိၢ်တဂၤအံၤအစုပူၤန့ၣ်လီၤ. တယံာ်ဘၣ်န့ၣ် သုးခိၣ်တဂၤန့ၣ်န့ၣ်ဒီး အဝဲဒီးဒီးသိလ့ၣ်ဒီးဟဲလူၤကဒါက့ၤလီၤ. ဟဲလူၤကဒါက့ၤဒီး အဝဲမ့ၢ်ခိၣ်နၢ်တဂၤလၢ အဝဲမ့ၢ်ပှၤတဂၤလၢစဲၣ်ထံတၢ် ဒီးဆိကမိၣ်တၢ်ထီ, ဒီးဟဲတဘျီဃီန့ၣ် သံကွၢ်ဝဲဒၣ် သမံသမိးကွၢ်ဝဲဒၣ် မိၢ်တဂၤအံၤ, ဖိတဂၤအံၤဟဲက့ၤစိာ်တၢ်ထူးတၢ်တီၤကျိၣ်စ့သ့ၣ်တဖၣ်န့ၣ် လဲၤပာ်ဝဲဖဲလဲၣ်, သူဝဲဒ်လဲၣ်နီၤ. ဖဲန့ၣ်န့ၣ် မိၢ်တဂၤန့ၣ် ဒ်အဝဲမ့ၢ်ပှၤတဂၤလၢ အန့ၣ်န့ၣ် အဲၣ်တၢ်တီတၢ်လိၤတဂၤအသိးန့ၣ် အဝဲဟံးထီၣ်န့ၢ်ဝဲဒၣ်တၢ်ထူးတၢ်တီၤသ့ၣ်တဖၣ်, ဒီးကျိၣ်စ့သ့ၣ်တဖၣ်န့ၣ်န့ၣ်ဒီး ပှ့ၤအီၣ်ဟုသူၣ်ဟုသး ဒီးတၢ်လၢအလိၣ်ဒီးမိၢ်တဂၤအံၤန့ၣ်ဒီး ဖိတဂၤအံၤန့ၣ်န့ၣ်ဒီး မၤ ပှ့ၤန့ၢ်ဝဲဒၣ် တၢ်တခါဘၣ်တခါ. ဒီးန့ၣ်န့ၣ် သုးခိၣ်တဂၤအံၤန့ၣ်န့ၣ် မ့မ့ၢ်လၢဟုသူၣ်ဟုသးတၢ်အီၣ်တၢ်အီရံန့ၣ်န့ၣ် တက့ၤစိာ်ဝဲဘၣ်. ဘၣ်ဆၣ်သနာ်က့ဒီးကွၢ်ကဒါက့ၤဝဲဒၣ်တၢ်ထူးတၢ်တီၤ တရၢန့ၣ်န့ၣ်ဒီး တဟးမူဟါမၢ်နီတခါဘၣ်နီၤ. ဒီးသုးခိၣ်တဂၤအံၤတဲဝဲဒၣ်ဒ်အံၤ, မိၢ်တဂၤအံၤန့ၣ်မ့ၢ်မိၢ်တဂၤလၢ အအဲၣ်တၢ်တီတၢ်လိၤလီၤ. အဃိန့ၣ်ဒီး တၢ်လၢအဝဲကြၢးဟံးက့ၤဝဲခဲလၢာ်န့ၣ်န့ၣ် တဟံးက့ၤဝဲဘၣ်. စံးဘျုးက့ၤဝဲမိၢ်တဂၤအံၤ ခီဖျိလၢအဝဲအိၣ်ဒီးတၢ်တီတၢ်လိၤလၢအပူၤအဃိန့ၣ်လီၤ. လီၣ်ဖျါထီၣ်ကစၢ်ယွၤအလၤကပီၤခီဖျိလၢ တၢ်အိၣ်မူ လၢတၢ်ဖံးတၢ်မၤသ့ၣ်တဖၣ်အဖီခိၣ် ဖိခွါတဂၤ အတၢ်တိာ်အတၢ်မုၢ်လၢ်န့ၣ်မ့ၢ်ဒၣ်လၢ ကလုၢ်အီၣ်ဝဲဒၣ်အမိၢ်တဂၤလီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ တမ့ၢ်လၢအဝဲသူၣ်လီသးကွံတၢ်လၢကမၤဟး ကမၤလၢာ်ဂီၤကလီဝဲဒၣ် တၢ်စုလီၢ်ခီၣ်ခိၣ်သ့ၣ်တဖၣ်ဘၣ်. ခီဖျိလၢတၢ်လုၢ်အီၣ်သးသမူ အတၢ်ဖံးတၢ်မၤအဃိဒီး သုးခိၣ်တဂၤအံၤန့ၣ်န့ၣ် သးမံသးမုာ်ဝဲ, ဒီးပသ့ၣ်ညါစ့ၢ်ကီးလၢပလူၤပိာ်ထွဲစ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးဖိတဂၤအံၤန့ၣ်န့ၣ်ဒီး အခီၣ်ထံးန့ၣ် ဘၣ်တၢ်က့ၤကိးကဒါက့ၤအီၤ ဘၣ်တၢ်က့ၤကိးအီၤ ဒီးဖဲန့ၣ်န့ၣ်ဒီးတၢ်သမံသမိးအီၤ, ပဘၣ်ယိၣ်တၢ်လီၤ, ပကိၢ်တၢ်လီၤ. ဘၣ်ဆၣ်သနာ်က့ဒီး ပသ့ၣ်ညါစ့ၢ်ကီးလၢပအိၣ်လၢလီၢ်ခံန့ၣ်န့ၣ် ပအိၣ်ဒီးတၢ်ထုကဖၣ်, တၢ်ထုကဖၣ်ဒီး ဖဲန့ၣ်န့ၣ် ယတဲဒ်အံၤ ပမၤတဘၣ်ဘၣ်. ဒ်သိးဖိခွါတဂၤအံၤန့ၣ်ဒီး ခီပညီန့ၣ်န့ၣ် သုးခိၣ်တဂၤအံၤ သုတမၤအၢမၤသီအီၤ, သုတဒိအီတီၢ်အီၤတဂ့ၤအဂီၢ်န့ၣ်ဒီး ယတဲ ဟံၣ်ဖိဃီဖိတဖၣ် ကယဲၢ်မ့ၢ်ဟံၣ်ဖိဃီဖိလၢအအိၣ်လၢဟံၣ်ပူၤန့ၣ်န့ၣ် ပာ်ဖှိၣ်ဒီးသကိးသး ဘါထုကဖၣ်တဂၤဘၣ်တဂၤနီၤ. ဖဲပဘါထုကဖၣ်တဂၤဘၣ်တဂၤအဆၢကတီၢ်န့ၣ်ဒီး ယလဲၤနုာ်လီၤတၢ်ထုကဖၣ်တဘျီဃီန့ၣ်န့ၣ်ဒီး ဖဲယဘါထုကဖၣ်အဆၢကတီၢ်န့ၣ် တၢ်သးဝံၣ်တယုၢ်လၢအမ့ၢ်ဝဲဒၣ် လံာ်သးဝံၣ်အသီ 115 န့ၣ်န့ၣ် ဖဲန့ၣ် သီၣ်ထီၣ်ကဖီလီဖိ, သီၣ်ထီၣ်ကဖီလီဖိဒီးစံးဝဲဒၣ်, ယ့ၣ်ၡူးပတၢ်သးခုနၤဧၢ, ပထံထီၣ်ပၢၢ်ပတၢ်ကပီၤ, ဟီၣ်ခိၣ်တၢ်မုာ်တမုာ်ပှၤလၢ နမ့ၢ်ပတၢ်မုၢ်လၢ်န့ၣ်လီၤ. နတၢ်ကတိၤတၢ်ဂၢၢ်တၢ်ကျၢၤ, ပှၤကိးထီၣ်နၤနအုၣ်ခီၣ်က့ၤ, ပှၤဃုနၤန့ၣ်နမၤဘျုးသၢ, မူခိၣ်တၢ်မုာ်တၢ်ပၢၤနဟ့ၣ်, ကိၣ်မူနၤဧၢ, ပအီၣ်နၤဒီးဆၢအီၣ်ကဒီးလၢလၢပှဲၤပှဲၤ, ထံမူနၤဧၢ, ပအီနၤဒီးဆၢအီနၤလၢသူၣ်က့ၣ်သးလဲ, ဖဲလၢပအိၣ်တပူၤလၢ်လၢ်, ပအိၣ်ဂၢၢ်ကျၢၤသ့လၢနဃိ, မ့ၢ်ထံၣ်နမဲာ်ပသးခုမး, တၢ်ဆိၣ်ဂ့ၤအါအိၣ်လၢပလိၤ, ကစၢ်ယ့ၣ်ၡူးဧၢ, အိၣ်ဒီးပသိး, မၤမုာ်မၤခုၣ်က့ၤပှၤထီဘိ, မၤဟါမၢ်ကွံာ်တၢ်အၢတၢ်သီ, ဒီးဒုးကပီၤထီၣ်က့ၤဟီၣ်ခိၣ်, တၢ်သးဝံၣ်တယုၢ်အံၤ အဖျၢၣ်ဖိသ့ၣ်တဖၣ်န့ၣ်န့ၣ်ဒီး ကဲထီၣ်မးတၢ်ဂံၢ်တၢ်ဘါလၢတၢ်ကွၢ်ဆၢၣ်မဲာ် လၢဟံၣ်ဖိဃီဖိတဖၣ် ဒ်သိးမ့ၣ်အူကဲၤဖးဆါကဲၤ, သူၣ်အူသးကဲၤလီၤ. ဘၣ်ဆၣ်သနာ်က့ဒီး ဖဲလၢယဘါထုကဖၣ်ဝံၤဒီးယတဲဘၣ်အဝဲသ့ၣ်တဖၣ်, ဖဲလၢယနုာ်လီၤတၢ်ထုကဖၣ်အခါန့ၣ် တၢ်သးဝံၣ်တယုၢ်အံၤန့ၣ်န့ၣ် သီၣ်ထီၣ်ကဖီလီဖိ, ဒီးယသးန့ၣ်ယသ့ၣ်နီၣ်ထီၣ်လၢပသရၣ်ဒိၣ်, ဖဲအိၣ်လၢဆီဒံၣ်သီအခါန့ၣ်န့ၣ် အဝဲတဲဒၣ် သုသးဝံၣ်တၢ်မ့ၢ် ယကနၣ်တမုာ်နီတဘျီ နီတယုၢ်ဒံးဘၣ်. မ့ၢ်ဘၣ်မနုၤန့ၣ်န့ၣ် အဝဲဘှီပှၤ ဒ်သိးပသးဝံၣ်တၢ်န့ၣ်န့ၣ် ပကလုၢ်န့ၣ်န့ၣ်ဒီး ကလီၤဂာ်ဒ်သိးပှၤမူခိၣ်ဖိအဂီၢ်, ခီပညီန့ၣ်န့ၣ်ဒီး တၢ်သးဝံၣ်လၢပသးန့ၣ် တဘၣ်မ့ၢ် ယ့ၣ်ၡူးပတၢ်သးခုနၤ ဒီးနကနၣ်ကမုာ်ဧါ. ခဲအံၤန့ၣ်န့ၣ်ဒီး မူခိၣ်ကလူးသ့ၣ်တဖၣ်သးဝံၣ်တၢ်န့ၣ် အကလုၢ်န့ၣ်ကဖီလီဖိလီၤ. အဃိန့ၣ်န့ၣ်ဒီး ကဲထီၣ်မးတၢ်ဂံၢ်တၢ်ဘါလၢပဂီၢ်လီၤ. အဃိဒီး ယသးန့ၣ်ဆှၢက့ၤယၤလၢပသရၣ်ဒိၣ်အိၣ်လၢအဝဲ ဘှီပှၤ ပမ့ၢ်သးဝံၣ်တၢ်န့ၣ်န့ၣ်ဒီး ပကလုၢ်န့ၣ်န့ၣ်ဒီး ပကဘၣ်မၤမုာ်အီၤ ပကဘၣ်ထိၣ်မုာ်အီၤ ပကဘၣ်ပာ်ပကလုၢ်ဒ်လဲၣ်ဒ်လဲၣ် အဝဲဘှီပှၤ. အဃိန့ၣ်န့ၣ်ဒီး စံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မး လၢဖိတဂၤအံၤန့ၣ် လၢခံန့ၣ်န့ၣ်ဒီး ခီဖျိလၢတၢ်ထုကဖၣ်အစိကမီၤအဃိန့ၣ်ဒီး ထူၣ်ဖျဲးထီၣ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ဒီးဒ်န့ၣ်အသိးန့ၣ်န့ၣ်ဒီး လၢပတၢ်အိၣ်မူအပူၤန့ၣ်ဒီး တၢ်လၢပမၤအီၤတမံၤလၢ်လၢ်န့ၣ်ဒီး ပသုတဆိကမိၣ်လၢပဂီၢ်တဂ့ၤ, ကမ့ၢ်ဒၣ်ဝဲဒၣ်လၢကစၢ်ယွၤအလၤကပီၤအဂီၢ်န့ၣ်တက့ၢ်. ခံဘီတဘီတဲဒၣ်ဒ်အံၤ, အိၣ်ဃူအိၣ်ဖိးလၢယွၤအလၤကပီၤအဂီၢ်တက့ၢ်. အိၣ်ဃူအိၣ်ဖိးလၢယွၤအလၤကပီၤအဂီၢ်တက့ၢ်. ယဃ့းစက့လးအဆၢဒိၣ် 1 အဆၢဖိ 28 စံးဝဲဒၣ်, ဒ်တၢၢ်ကွဲၤလၢတၢ်အၢၣ်အလိၤလၢတၢ်ဟဲစိာ်အမုၢ်တနံၤအသိး, တၢ်ကပြုၢ်ကပြီၤ ပှၤတရံးဝဲမၤအသးဒ်န့ၣ်အသိးလီၤ. အဝဲန့ၣ်မ့ၢ်ယွၤအလၤကပီၤအက့ၢ်အဂီၤလီၤ. ဒီးတုၤယထံၣ်ဘၣ်ဒီးယလီၤဃံၤဒီးအိးထီလာ်, ဒီးယနၢ်ဟူပှၤလၢအကတိၤတၢ်တဂၤအကလုၢ်လီၤ. လံာ်စီဆှံတဆၢအံၤန့ၣ်န့ၣ်ဒီး ပထံၣ်ဘၣ်လၢယွၤအလၤကပီၤန့ၣ် မၤအသးဒ်တၢၢ်ကွဲၤန့ၣ်လီၤ. တၢ်လၢတၢၢ်ကွဲၤန့ၣ် ပထံၣ်ဒီးပသ့ၣ်ညါစ့ၢ်ကီးလီၤ. ဘၣ်မနုၤလဲၣ်န့ၣ်န့ၣ်ဒီး အလွဲၢ်သ့ၣ်တဖၣ်အါမံၤ ပာ်ဖှိၣ်ထီၣ်သကိးအသး, ဒီးပကွၢ်အီၤန့ၣ်ဃံလၤဒိၣ်မးစ့ၢ်ကီးန့ၣ်လီၤ. ကစၢ်ယွၤအတၢ်ဘၣ်တ့ ပကွၢ်ဒီးဂ့ၤ, ထံသူၣ်ထံသးပှၤလီၤ. ကစၢ်ယွၤစ့ၢ်ကီးန့ၣ်န့ၣ်ဒီး ကွၢ်စ့ၢ်ကီးအတၢ်ဘၣ်တ့တမံၤလၢ်လၢ်န့ၣ်န့ၣ်ဒီး ထံၣ်ဝဲဒၣ်လၢအဂ့ၤန့ၣ်လီၤ. မ့ၢ်လၢတၢ်ဘၣ်တ့သ့ၣ်တဖၣ်တဒ်သိးလိာ်အသး ဒီးပာ်ဖှိၣ်ထီၣ်သကိးအသးအဃိန့ၣ်ဒီး ပထံၣ်ဘၣ်ဖဲအံၤန့ၣ်န့ၣ်ဒီး ပဝဲလၢအမ့ၢ်ပှၤကူပှၤကညီသ့ၣ်တဖၣ် သရၣ်တဂၤကွဲးဝဲဒၣ်ဒ်အံၤ, ပဝဲပှၤကူပှၤကညီတကလုာ်ဒၣ်လဲာ်န့ၣ် အိၣ်ဝဲဒၣ် 37 ကလုာ်ညါန့ၣ်လီၤ. အဃိန့ၣ်န့ၣ်ဒီး ပကွၢ်ကဒါက့ၤကဒီးဝဲဒၣ်လၢကစၢ်ယွၤအစုတၢ်ဘၣ်တ့ လၢအမ့ၢ်ဝဲဒၣ်ဆၣ်ဖိကီၢ်ဖိတကလုာ်စ့ၢ်ကီးလီၤ. ဆၣ်ဖိကီၢ်ဖိန့ၣ်န့ၣ်ဒီးအိၣ်ဝဲဒၣ် ခီမ့ၢ်န့ၣ် ပမ့ၢ်ကိးလၢ ပမ့ၢ်တဲလၢ ဆီလီၤန့ၣ်ဒီးဝံၤလီၤ. နာ်သက့န့ၣ်အိၣ်ဝဲဒၣ်ဆီဝါ ဆီဒၢ ဆီကအဲၣ် ဆီကဆီ ဆီပသူၣ် ဆီလ့ၤကီၢ် ပှၤကိးဒီးကဒီးန့ၢ်အမံၤဖိသ့ၣ်တဖၣ်န့ၣ်န့ၣ် လၢအကလုၢ်ဒၣ်ဝဲန့ၣ်န့ၣ်ဒီး ပသ့ၣ်ညါလၢ အိၣ်ဝဲဒၣ်အကလုၢ်အမံၤကစီဒီန့ၣ်လီၤ. ဒီးဒ်န့ၣ်အသိးန့ၣ်န့ၣ်ဒီး တၢ်ထူၣ်တၢ်ဘိသ့ၣ်တဖၣ်လၢအမ့ၢ်ယွၤအစုတၢ်ဘၣ်တ့သ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး ဒ်အကလုၢ်ဒၣ်ဝဲအသိးန့ၣ်န့ၣ်ဒီး တၢ်မုာ်တၢ်ဘိတၢ်သူတၢ်သၣ်တဖၣ်စ့ၢ်ကီးန့ၣ်အိၣ်ဝဲဒၣ်လီၤ. ပကကွၢ်ကဒါက့ၤ အိၣ်ဒၣ်အမံၤဒၣ်ဝဲစုာ်စုာ်လီၤ. ပမ့ၢ်တဲတကွံလီၤန့ၣ်ဒီးဝံၤနီၤ, ဘၣ်ဆၣ်သနာ်က့န့ၣ် အိၣ်ဝဲဒၣ်တကွံနီၤ တကွံမံၤ ယၤဆံၣ်ကဆီမဲ တကွံထူ တကွံကီၤလး တၢ်သ့ၣ်တဖၣ်န့ၣ်အါမံၤ, မံၤသ့ၣ်တဖၣ်န့ၣ် အိၣ်ဝဲဒၣ်အါမံၤ ဘၣ်ဆၣ်န့ၣ်တကွံလီၤ. ဘၣ်ဆၣ်သနာ်က့ဒီး လၢအဝဲသ့ၣ်တဖၣ်အမံၤဒၣ်ဝဲစုာ်စုာ်န့ၣ်န့ၣ်ဒီး အိၣ်ဝဲဒၣ်အကလုာ်စ့ၢ်ကီးန့ၣ်လီၤ. မ့မ့ၢ်လၢသးပီညါထံၣ်ဘၣ်ဝဲဒၣ်ဒီး ပကွၢ်ကဒါက့ၤပှၤကညီကလုာ်န့ၣ် အတၢ်ပာ်သူၣ်ပာ်သး အသွံၣ်အထံန့ၣ်တဒ်သိးဘၣ်. အဃိန့ၣ်ဒီး ပသ့ၣ်ညါစ့ၢ်ကီးလၢပှၤကညီအိၣ်ဝဲဒၣ်လွံၢ်ကလုာ်ဒီးဖဲန့ၣ်န့ၣ် ဒီးပှၤကညီလွံၢ်ကလုာ်န့ၣ် လၢအစံးဝဲဒၣ် ပှၤအိၣ်ဝဲဒၣ်မုာ်မုာ်ခုၣ်ခုၣ်, ပှၤအိၣ်ဝဲဒၣ်မုာ်မုာ်ခုၣ်ခုၣ် ဒ်အမ့ၢ်ဝဲဒၣ်စီၤအၤဘြၤဟၣ်အသိးန့ၣ် အိၣ်ဝဲတကလုာ်, ဒီးဒ်န့ၣ်အသိး ပှၤအသးကီသးကိၤ ဒ်စီၤပီလူးစ့ၢ်ကီးအိၣ်ဝဲတကလုာ်, ဒီးပှၤဘၣ်ယိၣ်ဘၣ်ဘှီတၢ်ဒီးအိၣ်သယုၢ်သညိဒ်စီၤမိၤၡ့အိၣ်ဝဲဒၣ်တကလုာ်, ဒီးပှၤအသးချ့အသးပရီ ဒ်စီၤပ့းတရူးအိၣ်ဝဲဒၣ်တကလုာ်န့ၣ်လီၤ. တၢ်လီၤဆီတမံၤပှၤသ့ၣ်တဖၣ်အံၤန့ၣ်ဒီး ကစၢ်ယွၤ ဟ့ၣ်ခွဲးဟ့ၣ်ယာ်အီၤ လၢကကဲထီၣ်ဘၣ်ခိၣ်နၢ်လၢအလီၢ်ဒၣ်ဝဲစုာ်စုာ်န့ၣ်လီၤ. ဒ်န့ၣ်အသိးန့ၣ်ဒီး လၢတၢ်အိၣ်ဖှိၣ်တဖုအပူၤစ့ၢ်ကီးန့ၣ်န့ၣ်ဒီး ကစၢ်ယွၤပာ်လီၤပှၤအိၣ်ဝဲဒၣ်အကလုာ်ကလုာ်စ့ၢ်ကီးန့ၣ်လီၤ. ပကွၢ်ကဒါက့ၤလၢတၢ်အိၣ်ဖှိၣ်တဖုအပူၤန့ၣ်န့ၣ်ဒီး လၢတၢ်မဲာ်ညါန့ၣ်အိၣ်တဖု, လၢတၢ်ခၢၣ်သးန့ၣ်အိၣ်တဖု, ဒီးလၢနီၣ်တၢ် လၢတၢ်လီၢ်ခံစ့ၢ်ကီးအိၣ်ဝဲဒၣ်တဖုန့ၣ်လီၤ. ဘၣ်မနုၤလဲၣ်န့ၣ်န့ၣ်ဒီး ပထံၣ်ဘၣ်လၢ ပဟဲဒီးမၤလိန့ၢ်တၢ် လၢပခရံာ်တၢ်အိၣ်ဖှိၣ်န့ၣ် ပတၢ်အိၣ်ဖှိၣ်သရၣ်မ့ၢ်ပှၤတဂၤလၢဃ့ၢ်လၢမဲာ်ညါ ခီဖျိလၢ ဟ့ၣ်ခီဟ့ၣ်နီၤယွၤအကလုၢ်ကထါမ့ၢ်ဂ့ၤ, ဒီးတၢ်လၢအလိၣ်လၢတၢ်အိၣ်ဖှိၣ်အပူၤမ့ၢ်ဂ့ၤ, ဒ်အထံၣ်ဝဲလၢမ့ၢ်တၢ်သးခုကစီၣ်အတၢ်ဖံးတၢ်မၤဒီး မၤဝဲလၢတၢ်သူၣ်တီသးရၤ, မၤဝဲလၢတၢ်ဟ့ၣ်လီၤသးပာ်စီဆှံသး, တမ့ၢ်မၤဝဲဒၣ်ဖှံဖှံညီညီဘၣ်, မၤဝဲအနီၢ်ကီၢ်ဒီးဟ့ၣ်လီၤအသးအဃိန့ၣ်ဒီး အဝဲအိၣ်လၢတၢ်မဲာ်ညါ ဒီးဃ့ၢ်ဝဲအဂ့ၤကတၢၢ်အသိးန့ၣ်ဒီး ပထံၣ်ဘၣ်လၢပအိၣ်စ့ၢ်ကီးဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် လၢအဟူးအဂဲၤစ့ၢ်ကီး လၢတၢ်အိၣ်ဖှိၣ်အပူၤ လၢအမ့ၢ်ဝဲဒၣ်တၢ်ဘိၣ်ဘံဘါထုကဖၣ် လၢဖိလံၤတဖၣ်အဂီၢ်မ့ၢ်ဂ့ၤ, လၢပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးဒ်န့ၣ်အသိးပအိၣ်စ့ၢ်ကီးဒီးဝဲၤကျိၤခိၣ်နၢ်, ဝဲၤကျိၤတကျိၤဘၣ်တကျိၤအခိၣ်နၢ်သ့ၣ်တဖၣ်လၢဟူးဂဲၤလၢပတၢ်အိၣ်ဖှိၣ်အပူၤ, ပဝဲဒ်ပဘၣ်ထွဲအါတက့ၢ်လၢပိာ်မုၣ်ကရၢတကပၤ အဃိန့ၣ်ဒီး ပထံၣ်ဘၣ်လၢပခိၣ်ပနၢ်သ့ၣ်တဖၣ်န့ၣ်န့ၣ်ဒီး မ့ၢ်ပှၤသ့ၣ်တဖၣ်လၢအဲၣ်တၢ်သးခုကစီၣ်တၢ်ဖံးတၢ်မၤဒီးဟူးဂဲၤဝဲဒၣ် လၢတၢ်အိၣ်ဖှိၣ်အပူၤ, ဒီးဒ်န့ၣ်အသိးန့ၣ်န့ၣ် အိၣ်ဒီးအတၢ်ရဲၣ်တၢ်ကျဲၤဖိသ့ၣ်တဖၣ်, တနွံတဘျီန့ၣ်န့ၣ်ဒီး တၢ်ကၠီၣ်သကိးတၢ်သူၣ်ဝံၣ်သးဆၢ, ခံလါတဘျီန့ၣ် အိၣ်စ့ၢ်ကီးဒီးတၢ်ဒုၣ်တၢ်အီၣ်ဘါထုကဖၣ် တၢ်မၤလိကစၢ်ယွၤအကလုၢ်ကထါလံာ်စီဆှံ, ဒီးဒ်န့ၣ်အသိးတနွံတဘျီန့ၣ်န့ၣ် ဒ်အလီၢ်အသိးန့ၣ်ဒီး ဟးရ့လိာ်မုာ်သကိးသးဒီးပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်သ့ၣ်တဖၣ်, ဒီးဒ်န့ၣ်အသိးန့ၣ် ပှၤဆူးပှၤဆါသ့ၣ်တဖၣ်အဂီၢ်န့ၣ် လီၤလီၤဆီဆီတသီဖိန့ၣ်န့ၣ် တမုာ်ထူၣ်ဖိန့ၣ်န့ၣ်ဒီး ဒ်တၢ်ထုကဖၣ်ထးသွဲအသိးန့ၣ်ဒီး အိၣ်ဒီးတၢ်ထုကဖၣ်သ့ၣ်တဖၣ်, ပတဲလၢ တၢ်အိၣ်ဖှိၣ်တဖုအပူၤလၢတၢ်မၤသကိးတၢ် လၢအလီၢ်ဒၣ်ဝဲစုာ်စုာ်န့ၣ်န့ၣ်ဒီး ပသ့ၣ်ညါလၢပာ်ဖှိၣ်ထီၣ်သကိးသးလၢတၢ်မၤသကိးတၢ်အဃိန့ၣ်ဒီး အဝဲန့ၣ်လၢတၢ်မၤသကိးတၢ်န့ၣ်န့ၣ်ဒီး ဝဲၤကျိၤမ့ၢ်အိၣ်အါကျိၤဘၣ်ဆၣ်သနာ်က့ ပှၤကညီမၤတၢ်အဖုမ့ၢ်အါဘၣ်ဆၣ်သနာ်က့န့ၣ် တၢ်လၢအနီၢ်အသံးလၢပကဘၣ်သ့ၣ်ညါန့ၣ်မ့ၢ်ဒၣ် တၢ်မၤသကိးတၢ်န့ၣ်အိၣ်ဒီးတၢ်နၢ်ပၢၢ်လိာ်သကိးသး ဒီးတၢ်ပာ်သးတဖျၢၣ်ဃီအဃိန့ၣ်ဒီး တၢ်ခဲလၢာ်ဘၣ်လီၢ်ဘၣ်စးဝဲဒၣ်န့ၣ်လီၤ. ယက့ၤမၤတၢ်လၢယတၢ်အိၣ်ဖှိၣ်အပူၤ ဒီးအါတက့ၢ်ယပုၢ်ဒ့ခွါတၢ်အိၣ်ဖှိၣ်သရၣ်န့ၣ် အဝဲန့ၣ်န့ၣ်ဒီး မၢယဃ့ၢ်လၢမဲာ်ညါလီၤ. ယတဲပကလဲၤဒ်သိးသိးဟီ ဒ်လဲၣ်ဂ့ၤဒ်လဲၣ် အဝဲန့ၣ်တၢ်လဲၤ လဲၤဒီးနမံကမၣ်န့ၣ် ယအိၣ်လၢလီၢ်ခံအီၤဒီး ယဟ့ၣ်ကူၣ်ဟ့ၣ်ဖးဒီးယကျဲၤက့ၤ တၢ်ဘၣ်လီၢ်ဘၣ်စးသ့ အီဒ်န့ၣ်ဟီဧါ. ဒီးအါတက့ၢ်န့ၣ်န့ၣ် တၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ဝီမ့ၢ်ဟဲထီၣ်တမံၤဂ့ၤတမံၤဂ့ၤ လၢနီၢ်ခိမ့ၢ်ဂ့ၤ လၢသူၣ်လၢသးမ့ၢ်ဂ့ၤန့ၣ်ဒီး ယဲယၤဒ်ယကျဲးစၢးဃ့ၢ်လၢညါလီၤ. ဒီးယဃ့ၢ်နာ်သက့န့ၣ်န့ၣ်ဒီး တမ့ၢ်လၢယဃ့ၢ်အီၤဘံၣ်မဲာ်တဲာ်နၢ်ဘၣ်. ဘါထုကဖၣ် ဘါထုကဖၣ်ဝံၤမးဒီး တၢ်သုးတၢ်ကျဲၤသ့ၣ်တဖၣ်န့ၣ် ပကျဲၤက့ၤအီၤတခါဘၣ်တခါ ဘၣ်လီၢ်ဘၣ်စးလီၤ. အဃိဒီးယတဲဒူသဝီခိၣ်နၢ်သ့ၣ်တဖၣ် ပသဝီန့ၣ်န့ၣ်မ့ၢ်ဒၣ်ခရံာ်ဖိ ခရံာ်ဖိတၢ်အိၣ်ဖှိၣ်တဖုလၢမၤသကိးတၢ်ခရံာ်ဖိဟံၣ်ဖိဃီဖိကိးဆံးဒဲး, အဃိဒီးဒ်နမ့ၢ်တၢ်အိၣ်ဖှိၣ်ခိၣ်နၢ်တဂၤအသိးန့ၣ်ဒီး တၢ်လၢနမၤအီၤတဖၣ်န့ၣ် နဘၣ်လီၣ်ဖျါထီၣ်ကစၢ်ယွၤအလၤကပီၤ, ဘၣ်မနုၤန့ၣ်န့ၣ်ဒီး တချုးလၢနလဲၤထံၣ်လိာ်နသကိးနသးဒီးနအိၣ်ဖှိၣ်ရိဖှိၣ်န့ၣ် ဘါထုကဖၣ်ဆိ က့ၤနုာ်လၢနဒၢးပူၤဒီးဘါထုကဖၣ်ဆိအါလီၤဆိနသး, တၢ်လၢနစံးကတိၤသ့ၣ်တဖၣ်န့ၣ် ကအိၣ်ဒီးအစိကမီၤအလၤကပီၤသ့ၣ်တဖၣ်လီၤ. ဒီးလၢတၢ်မၤသကိးတၢ်န့ၣ်န့ၣ်ဒီး ပသ့ၣ်ညါလၢ ပမၤသကိးအီၤလၢတၢ်နၢ်ပၢၢ်လိာ်သကိးသး, တၢ်ပာ်သးတဖျၢၣ်ဃီအဃိန့ၣ်ဒီး တၢ်ခဲလၢာ်ခဲဆ့န့ၣ် ဘၣ်လီၤဘၣ်စးဝဲဒၣ်စ့ၢ်ကီးန့ၣ်လီၤ. ထါစံးထီၣ်ပတြၢၤ 133 အဆၢဖိ 1 တဲဒၣ်, ဒီပုၢ်ဝဲၢ်အိၣ်ဝဲဆိးဝဲလၢသးတဖျၢၣ်ဃီအံၤ, ဂ့ၤဆံးဒိၣ်လဲၣ် ဒီမုၢ်ဆံးဒိၣ်လဲၣ် ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. ပှၤကွဲးထါအနီၢ်ကစၢ်ဒၣ်ဝဲထံၣ်ဝဲဒၣ် ဒီပုၢ်ဝဲၢ်အတၢ်အိၣ်ဃူအိၣ်ဖိး အတၢ်ဃံတၢ်လၤဒိၣ်ဝဲထဲလဲၣ်န့ၣ် တဲဝဲတဘၣ်လၢၤဘၣ်. အဃိန့ၣ်န့ၣ် ပမ့ၢ်အိၣ်ဃူအိၣ်ဖိးလိာ်ပသးလၢတၢ်သးတဖျၢၣ်ဃီလၢတၢ်မၤသကိးတၢ် မ့ၢ်စ့ၢ်ကီးပလီၣ်ဖျါထီၣ်ကစၢ်ယွၤအတၢ်ဃံတၢ်လၤ ဒီးယွၤအလၤကပီၤန့ၣ်လီၤ. လၢတၢ်မၤသကိးတၢ်န့ၣ် ပအိၣ်စ့ၢ်ကီးဒီး တၢ်အိၣ်ဖှိၣ်ကဒဲကဒဲ, ဒ်န့ၣ်အသိးပှၤမၤယွၤအတၢ်ဖံးတၢ်မၤကဒဲကဒဲ, ခရံာ်ဖိတၢ်ဘူၣ်တၢ်ဘါကရူၢ်သ့ၣ်တဖၣ်တကရူၢ်ဘၣ်တကရူၢ်, တၢ်သ့ၣ်တဖၣ်အံၤန့ၣ်လၢတၢ်မၤသကိးတၢ်န့ၣ် ပမ့ၢ်အိၣ်ဒီးတၢ်ဃူတၢ်ဖိး, အဝဲအံၤန့ၣ်ဒီး တၢ်ပာ်သးတဖျၢၣ်ဃီန့ၣ်ဒီး ပမ့ၢ်စ့ၢ်ကီးပှၤလၢလီၣ်ဖျါထီၣ်ဆၢက့ၤကစၢ်ယွၤအလၤကပီၤစ့ၢ်ကီးန့ၣ်လီၤ. လၢတၢ်မၤသကိးတၢ်အပူၤန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်နၢ်ပၢၢ်လိာ်သကိးသး ပာ်သးတဖျၢၣ်ဃီ လၢတၢ်မၤသကိးတၢ်ဒီးပတၢ်အိၣ်ဖှိၣ်န့ၣ်န့ၣ်ဒီး ပတၢ်ဖံးတၢ်မၤတမံၤဘၣ်တမံၤန့ၣ်ဒီး ကစၢ်ယွၤကဒုးဒိၣ်ထီၣ်ထီထီၣ် ကဒုးမူထီၣ်ဂဲၤထီၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိန့ၣ်ဒီး မ်ပကအိၣ်ဃူလိာ်ဖိးလိာ်သကိးပသး လၢကစၢ်ယွၤအလၤကပီၤအဂီၢ်န့ၣ်တက့ၢ်. သၢမံၤတမံၤန့ၣ်န့ၣ် သၣ်ထီၣ်အါထီၣ်လၢယွၤအလၤကပီၤအဂီၢ်, သၣ်ထီၣ်အါထီၣ်လၢယွၤအလၤကပီၤအဂီၢ်, ဖဲလံာ်ယိၤဟၣ်အဆၢဒိၣ် 15 အဆၢဖိ 8 စံးဝဲဒၣ်ဒ်အံၤ, လၢသုသၣ်ထီၣ်အါမးအဃိန့ၣ် ယပၢ်အလၤကပီၤအိၣ်ဖျါထီၣ်ဒီးသုကကဲထီၣ်ယပျဲၢ်ယဘီၣ်လီၤ. အဝဲစ့ၢ်ကီးန့ၣ်ဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲ သိၣ်လိပှၤလၢ Bible study ဒီးအဝဲသူၣ်လီၤန့ၢ်ပှၤ ကစၢ်ယွၤအကလုၢ်ကထါလၢလၢပှဲၤပှဲၤလီၤ. လၢသုသၣ်ထီၣ်အါမးအဃိန့ၣ် ကစၢ်ယွၤအလၤကပီၤကအိၣ်ဖျါထီၣ်စံးတၢ်န့ၣ် မ့ၢ်တၢ်အိၣ်မူဒ်လဲၣ်. ဒ်သိးကစၢ်ယွၤမၤတၢ်ကသ့အဂီၢ်န့ၣ် ပကဘၣ်အိၣ်ဒီးတၢ်နာ်, ကစၢ်ယွၤသးလီပဘၣ်ဟဲလၢအအိၣ်လၢတၢ်နာ်, နၤဒီးယၤကစၢ်ဟဲလၢပဂီၢ်န့ၣ် ပနာ်လီၤ. တၢ်အိၣ်မူလၢအသၣ်ထီၣ်န့ၣ် ကဲဘျုးဒ်လဲၣ်. မ့ၢ်ပှၤလၢအတဲပှၤကိးဂၤလၢကစၢ်ယွၤအကလုၢ်ကထါ, ပှၤလၢအသၣ်ထီၣ်ကဲဘျုး, ဟ့ၣ်တၢ်အဂ့ၤကတၢၢ်လၢယွၤ, ဟ့ၣ်တၢ်န့ၣ်ဘၣ်ဆိၣ်ဂ့ၤအါန့ၢ်ဒိၣ်န့ၢ်တၢ်နီၤ. အဝဲန့ၣ်န့ၣ်ပသရၣ်ဒိၣ် အဝဲသိၣ်လိပှၤလၢ Bible study ဒီးပနာ်လၢကကဲထီၣ်တၢ်ဂံၢ်တၢ်ဘါလၢပဂီၢ်လီၤ. ဒ်န့ၣ်အသိးန့ၣ် ပကွၢ်ကဒါက့ၤနီၤ ဖဲပမၤလိဘၣ်ဝဲဒၣ်စီၤပီလူးအဂ့ၢ်န့ၣ် ဒ်တၢ်ကွဲးအသးအသိးပာ်ဖျါဝဲန့ၣ်န့ၣ်ဒီး အဝဲမ့ၢ်ဝဲဒၣ် ဖိသၣ်ခွါပှၢ်တဂၤလီၤ. မ့ၢ်ဒ်လဲၣ်န့ၣ်န့ၣ်ဒီး အဝဲအဖိလၢနီၢ်ခိန့ၣ် ပတထံၣ်ဘၣ်ဘၣ်. ဘၣ်ဆၣ်သနာ်က့ဒီး အဝဲအိၣ်ဒီးဖိလၢသး လၢသူၣ်ဂ့ၢ်သးကျိၤတကပၤ ဒ်အမ့ၢ်ဝဲဒၣ်စီၤတံၤမသ့းမ့ၢ်ဂ့ၤ, စီၤတံတူမ့ၢ်ဂ့ၤ, ဒီးအဂုၤအဂၤသ့ၣ်တဖၣ်လၢထီၣ်ဖိဝဲ လၢယွၤအတၢ်ဖံးတၢ်မၤအပူၤ အါမးစ့ၢ်ကီးန့ၣ်လီၤ. ခီဖျိလၢစီၤပီလူးသၣ်ထီၣ်ဒ်အံၤအဃိန့ၣ် ကဲထီၣ်စ့ၢ်ကီးတၢ်လၤကပီၤ လၢယွၤအတၢ်သးခုကစီၣ်အတၢ်ဖံးတၢ်မၤ တၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်လီၤ. လၢသုသၣ်ထီၣ်အါမးလၢမ့ၢ်ဝဲဒၣ် ကစၢ်ခရံာ်စံးတၢ်န့ၣ် မ့ၢ်တၢ်သ့ၣ်နီၣ်ထီၣ် မ့ၢ်ဝဲဒၣ် sorry မ့ၢ်ဝဲဒၣ်တၢ်သၣ်ထီၣ်လၢသူၣ်လၢသးတကပၤန့ၣ်လီၤ. လၢနီၢ်သးတကပၤန့ၣ်လီၤ. ဖဲလံာ်ကလၤတံအဆၢဒိၣ် 5 အဆၢဖိ 22, 23 န့ၣ်န့ၣ် ပာ်ဖျါဝဲဒၣ် သးအတၢ်သၣ်ခွံဖျၢၣ်လၢအမ့ၢ်ဝဲဒၣ် တၢ်အဲၣ်တၢ်ကွံ, တၢ်သူၣ်ခုသးခု, တၢ်ဃူတၢ်ဖိး, တၢ်ဝံသးစူၤ, တၢ်သူၣ်စူၤသးစူၤ, တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီၣ်လီၤပသး, တၢ်ကီသူၣ်ကီသးသ့ၣ်တဖၣ် တၢ်သၣ် သးအတၢ်သၣ်သ့ၣ်တဖၣ်အံၤန့ၣ်ဒီး မ့ၢ်သၣ်ထီၣ်ဝဲဒၣ်ကိးပျဲၢ်ဒဲးလၢပတၢ်အိၣ်မူအပူၤန့ၣ်န့ၣ်ဒီး လၢပသးအပူၤန့ၣ်ဒီး ကမ့ၢ်ဝဲဒၣ် တၢ်ပာ်ဖျါထီၣ်ကစၢ်ယွၤအလၤကပီၤနီၢ်နီၢ် လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ဖဲလၢ ယဖျိထီၣ်လံာ်စီဆှံကၠိ ဒီးယနုာ်လီၤဆူတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်န့ၣ်ဒီး ယနုာ်လီၤဒီးယဆိကမိၣ်လီၤ ယကဘၣ်လဲၤမၤတၢ်လၢ မိၢ်လုၢ်ပၢ်လၢ်သ့ၣ်တဖၣ်အကျါန့ၣ်န့ၣ်ဒီး ယဘၣ်မၤမနုၤလဲၣ် မ့ၢ်ယတဲတဘၣ်. ဘၣ်ဆၣ်သနာ်က့ဒီးယဘါထုကဖၣ်ဒီး လံာ်စီဆှံဖိတဆၢန့ၣ်န့ၣ် သီၣ်ထီၣ်လၢယသးအပူၤ ဖဲဖံလံးပံးအဆၢဒိၣ် 4 အဆၢဖိ 13 ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ဘါတဂၤအပူၤလီၤ. အန့ၣ်ဒ်န့ၣ်န့ၣ်ဒီး ခီမီန့ၣ်န့ၣ် ယနီၢ်ကစၢ်ဒၣ်ယဲန့ၣ်န့ၣ် တၢ်လၢယမၤသ့ၣ်တဖၣ်န့ၣ် ယဘၣ်အးလီၤသးလၢကစၢ်ယွၤအစုပူၤလီၤ. ယတမၤဘူးတၢ်နီတဘျီဘၣ်, ယလဲၤမၤတဘူၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး ဒ်တၢ်လီၤဘၣ်ယၤအသိးန့ၣ်ဒီး ကစၢ်ယွၤကအိၣ်ဒီးယၤ, ကစၢ်ယွၤကမၤတၢ်လီၤ. မၤတၢ်ပှဲၤထီၣ်ခံနံၣ်တနံၣ် ပှၤတဘျၢထံနီတဂၤဘၣ်. ဘျီဒီး ဖဲန့ၣ်ဘျီဒီး ယဒုးတၢ်အီၣ်ဘါထုကဖၣ်လီၤ. ကစၢ်ယွၤဧၢ, နမၤသ့လီၤ, နကဘၣ်မၤလီၤ. နမ့ၢ်ထံၣ်ဆၢက့ၤလၢယကြၢးမၤတၢ်သးခုကစီၣ်တၢ်ဖံးတၢ်မၤန့ၣ် လါ December ကကန့ၣ်န့ၣ်ဒီး မ့ၢ်ဘျၢထံအဂၤ 10 နံၣ် ယကဆဲးမၤတၢ်သးခုကစီၣ်လီၤ. ဘါထုကဖၣ်လီၤ. တုၤလၢ လါ December ခရံာ်အိၣ်ဖျဲၣ်ကဘၣ်န့ၣ်န့ၣ်ဒီး ဟဲလီၤဝဲတဂၤခံဂၤ, ယသးဘျၢထံနီၤ. တမ့ၢ်ဧါ, ယဃ့နၤအဂၤ 10, အဂၤ 10 အဃိန့ၣ် နမၤတၢ်အပှဲၤဒီးအဂၤ 10 လီၤ. ယအဲၣ်ဒိးသ့ၣ်ညါလၢကစၢ်ယွၤကမၤတၢ်လီၤ. ဖဲန့ၣ်ဒီးကစၢ်ယွၤန့ၣ်န့ၣ် ဒိကနၣ်ယတၢ်ထုကဖၣ် တုၤလၢလါ December ခရံာ်အိၣ်ဖျဲၣ်ကဘၣ်လီၤန့ၣ်န့ၣ်ဒီး ပှၤသးစၢ်သ့ၣ်တဖၣ်န့ၣ် ဟဲတဂၤတဂၤတဂၤဒီးပှဲၤထီၣ်ဝဲဒၣ်အဂၤ 10, ဒီးယစံးဘျုးက့ၤကစၢ်ယွၤလီၤ. ဒ်တၢ်အီၣ်ဘါထုကဖၣ်သပှၢ်ပှၢ်လၢသးလီဘၣ်သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးယတၢ်တိာ်အီၤန့ၣ် လၢယမၤတၢ်လၢသုးခိၣ်ဖိတၢ်မၢလီၤန့ၣ် ယကမၤန့ၢ်သးသမူသ့ၣ်တဖၣ် ဒီးဆှၢက့ၤဆူခရံာ်အအိၣ်န့ၣ်လီၤ. ဒ်ယဘါထုကဖၣ် ဒီးတဘျီဃီန့ၣ် ကစၢ်ယွၤဒိကနၣ်ယတၢ်ထုကဖၣ်အဃိန့ၣ်ဒီး ဖဲလၢယလဲၤဒုၣ်တၢ်အီၣ်ဘါထုကဖၣ်လၢကၠိဘါယွၤအပူၤန့ၣ်န့ၣ်ဒီး ယဆ့ၣ်နီၤလၢတၢ်မဲာ်ညါ ဒီးခီမ့ၢ်န့ၣ်န့ၣ်ဒီး တၢ်ဟီသရၣ်အဆၢတဘျီအိၣ်ယမဲာ်ညါ ဒီးယဘံၣ်လီၤယမဲာ် ဒီးယဘါထုကဖၣ်အဆၢကတီၢ်န့ၣ် ဒီးယတဲဘၣ်ကစၢ်ယွၤ လၢယတၢ်လိၣ်သ့ၣ်တဖၣ် ယတၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ် ဒီးယဘံၣ်လီၤယမဲာ်န့ၣ် ဒီးယထံၣ်လၢထူၣ်စုညါအလိၤန့ၣ် ကစၢ်ခရံာ်အိၣ်ဝဲဒၣ် ဒီးအဝဲကတိၤတၢ်ဒီးယၤ, တဲဝဲဒၣ် တၢ်လၢနတူၢ်တဖၣ်န့ၣ် ယတူၢ်တ့ၢ်လံ. တၢ်လၢနတူၢ်တဖၣ် ယတူၢ်တ့ၢ်လံ တဘျီဃီန့ၣ်အီၤ, ခီမ့ၢ်န့ၣ်န့ၣ်ဒီး ယတူၢ်တၢ်န့ၣ်တမ့ၢ်ယၤတဂၤဘၣ်, ကစၢ်ယွၤတူၢ်တၢ်လၢယဂီၢ်လီၤ. ဖဲန့ၣ်ဒီးယမဲာ်ထံန့ၣ်လီၤ မ့ၢ်တဲန့ၣ်န့ၣ် တၢ်လၢယမၤသ့ၣ်တဖၣ်န့ၣ် ကစၢ်ယွၤအိၣ်ဒီးယၤ, ကစၢ်ယွၤမၤပှဲၤက့ၤယတၢ်တိာ် ယတၢ်မုၢ်လၢ် ယတၢ်ဃ့သ့ၣ်တဖၣ်အဃိန့ၣ်ဒီး ဒ်ယအၢၣ်လီၤယသး လၢယကမၤကစၢ်ယွၤအတၢ်ဖံးတၢ်မၤအသိးန့ၣ်ဒီး ယကဘၣ်မၤအီၤတုၤလၢတၢ်သးလၢခံကတၢၢ်တစုလီၤန့ၣ်ဒီး မ့ၢ်ယတၢ်အၢၣ်လီၤကစၢ်ယွၤ, ဒီးတၢ်လၢယမၤသ့န့ၣ်ဒီး ယကမၤအဂ့ၤကတၢၢ်လီၤ. အဃိန့ၣ်န့ၣ်ဒီး တၢ်သၣ်ထီၣ် တၢ်သၣ်ထီၣ်န့ၣ်န့ၣ်ဒီး တမ့ၢ်ထဲလၢနီၢ်ခိဘၣ်, လၢသူၣ်လၢသးတကပၤစ့ၢ်ကီးန့ၣ်ဒီး ပဘၣ်သၣ်ထီၣ်အါထီၣ်, ပကဘၣ်ဟ့ၣ်ခီဟ့ၣ်နီၤစ့ၢ်ကီးကစၢ်ယွၤအကလုၢ်ကထါ, ဒ်သိးပှၤလၢတထံၣ်ဒီးသ့ၣ်ညါက့ၤခရံာ်သ့ၣ်တဖၣ် ကဒိးန့ၢ်ဘၣ်ဝဲဒၣ်, ဒီးကမၤန့ၢ်စ့ၢ်ကီးဝဲခရံာ်လၢတၢ်အိၣ်မူပူၤ, ကဒိးန့ၢ်ဘၣ်စ့ၢ်ကီးတၢ်အုၣ်က့ၤခီၣ်က့ၤတၢ်မူအထူအယိာ်အဂီၢ်န့ၣ်ဒီး မ့ၢ်ပဝဲနၤယၤပမူပဒါသ့ၣ်တဖၣ် လၢပကဘၣ်မၤအဂ့ၤကတၢၢ်လၢယွၤအလၤကပီၤအဂီၢ်လီၤ. လၢယွၤအလၤကပီၤအဂီၢ်န့ၣ်ဒီး မ်ပကမၤတၢ်ခဲလၢာ်လၢယွၤအလၤကပီၤအဂီၢ်တက့ၢ်. မ်ပကအိၣ်ဃူအိၣ်ဖိးလၢယွၤအလၤကပီၤအဂီၢ်တက့ၢ်. မ်ပကသၣ်ထီၣ်အါထီၣ်စ့ၢ်ကီးလၢယွၤအလၤကပီၤအဂီၢ်တက့ၢ်. ပတၢ်အိၣ်မူန့ၣ်ဒီး သုတမ့ၢ်လၢပဒုၣ်ပဒါမုၣ်ကီၤလံၢ်အဂီၢ်တဂ့ၤ. ပတၢ်အိၣ်မူန့ၣ် မ်ကမ့ၢ်ဝဲဒၣ်လၢယွၤအလၤကပီၤအဂီၢ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး